အခီပညီတဂီၤညါလၢတၢ်မၤလိဘၣ်ဃးတၢ်ဒုၣ်တၢ်အီၣ်တၢ်ဘါထုကဖၣ်. ဖဲန့ၣ်ကစၢ်ယွၤအကလုၢ်ကထါအဝဲတဲဒ်အံၤ, ယိၤၡဖးန့ၣ် ပှၤလၢနာ်ယွၤတဂၤ, ဒီးကဲခိၣ်နၢ်ဖးဒိၣ်တဂၤ, ဒီးကဲခိၣ်နၢ်လၢကဲစီၤပၤန့ၣ် ဒိၣ်ကတၢၢ်လီၤ. စီၤပၤ နလီၢ်လၤဒိၣ်လံ ဘၣ်မနုၤအဃိနနာ်ယွၤလဲၣ်. ဒီးမ့ၢ်တအိၣ်သ့ၣ်ညါလၢ လဲၤထီၣ်သံကွၢ်ဝဲ ဒီးကစၢ်ယွၤအကလုၢ်ကထါအဝဲတဲဒ်အံၤ, ယိၤၡဖးန့ၣ် အဒုၣ်ဒါသၢဖုဟဲထီၣ်, အဒုၣ်ဒါသၢဖုဟဲထီၣ် အခိၣ်ပှၢ်တဲလံ, ဒ်အဃိန့ၣ်ဒီးအဝဲတဲဒ်လဲၣ်. အဝဲတဲဘၣ်ပှၤဂီၢ်မုၢ်စ့ၢ်ကီး ဟဲဃီ ပကဒုၣ်တၢ်အီၣ်ဘါထုကဖၣ် ပကဃုတၢ်မၤစၢၤဟဲလၢယွၤလီၤ. ဒ်အဃိန့ၣ် အဝဲတဲဒ် ကစၢ်ယွၤဧၢ, နအိၣ်ဒီးတၢ်စိတၢ်ကမီၤ, နပၢတၢ်ခဲလၢာ်ခဲဆ့, တၢ်နံၣ်သးလၢနဟ့ၣ်တၢ်လၢဟီၣ်ခိၣ်အံၤလၢစီၤအၤဘြၣ်လၢနတံၤသကိးန့ၣ် နဟ့ၣ်ဝဲ, ဒီးပသူၣ်ထီၣ်တၢ်လုၢ်ဟံၣ်, ဒီးပကကိးထီၣ်နၤလၢ ပတၢ်ကိၢ်တၢ်ဂီၤမ့ၢ်ဂ့ၤ, တၢ်သၣ်ဝံၤလီၤဒိမ့ၢ်ဂ့ၤ, တၢ်ဆူးတၢ်ဆါမ့ၢ်ဂ့ၤ, နၢ်ဂီၤမ့ၢ်ဂ့ၤ, တၢ်တနံၤနၤလၢ်န့ၣ် ပကိးပ့ၤဒီးပကကိးထီၣ်နၤဒီးနကစံးထဲဒၣ် ဒ်အဃိန့ၣ် ကစၢ်ယွၤ ခဲကနံၣ်အံၤ တၢ်လၢနံၣ်သးလၢနဟ့ၣ်လီၤထူလီၤယိာ်လၢ နတံၤသကိးန့ၣ်, အဒုၣ်ဒါလၢမိၢ်အမိၢ်စ့အံၤသၢဖုန့ၣ် အဝဲဟဲလံ, ဟဲလံသိးသမၢပဟးထီၣ်လၢတၢ်လၢနဟ့ၣ်ပှၤလံ. ကစၢ်ယွၤကမၤစၢၤဒီး ပဂံၢ်ဘါတအိၣ်ဘၣ်, ပစိကမီၤတအိၣ်ဘၣ်, ပဘၣ်မၤမနုၤလဲၣ် ပတသ့ၣ်ညါဘၣ်, ပမဲာ်ချံန့ၣ် ပကွၢ်ထီၣ်နၤန့ၣ်လီၤ. အဝဲဒုၣ်တၢ်အီၣ်ဒီးပိာ်မုၣ်ဒီးပိာ်ခွါဒီးဖိဒံဖိသၣ်, ဒုၣ်တၢ်အီၣ်ဃုတၢ်ယွၤ တၢ်မၤစၢၤလၢယွၤ, တၢ်မၤစၢၤလၢယွၤ, ဒ်အဃိန့ၣ် အဃုတၢ်မၤစၢၤလၢယွၤအဃိန့ၣ်, ကစၢ်ယွၤတဲဆၢဒ်လဲၣ်. ကစၢ်ယွၤတဲဆၢလၢ နမ့ၢ်ဃုယၤ နကထံၣ်ယၤ, နမ့ၢ်ဃ့ယၤ ယကဟ့ၣ်နၤ. ခီပညီဒ်လဲၣ်, ခီပညီနမ့ၢ်တဃ့န့ၣ် အတဟ့ၣ် ဃ့လၢသးဒီဖျၢၣ်လၢတၢ်နာ် တၢ်ဒုၣ်တၢ်အီၣ်တၢ်ဘါထုကဖၣ်, အဝဲသ့ၣ်ဒုၣ်တၢ်အီၣ်တၢ်ဘါထုကဖၣ်လီၤ. ပှၤကတဲလၢတၢ်ဒုးဟဲလံ ပှၤဟဲလံ, ဘၣ်မနုၤဘၣ်ဒုၣ်တၢ်အီၣ်လီၤ. တၢ်ပထီပဆီဝဲ ပှၤဟဲဒၣ်, ဒ်လဲၣ်ဒ်လဲၣ်မ့ၢ်ဂ့ၤ ပှၤဟဲအါဒုး ပကဆူဒုး ပကအီၣ်ဝဲ ပကသၣ်ဒီး ပကစံၣ်ဒီးအီၣ်ကဘၢဘၢ ပတပဘၣ်ခိးဆူၣ်ဘၣ်. ယိၤၡဖးတဲ, ပကျဲဂၤတအိၣ်ဘၣ်, ပတဆိကမိၣ်ခိးဆူၣ်ဘၣ်, ပတဆိကမိၣ်လၢပတၢ်ကဟးဂီၤဘၣ်. ယွၤဟ့ၣ်လီၤထူလီၤယိာ် ယွၤကဟံးအတၢ်ကတိၤန့ၣ်လီၤ. မ်နကကနၣ်ဖဲတထံၣ် ယွၤဟ့ၣ်လီၤထူလီၤယိာ်, ကစၢ်ယွၤနကဟ့ၣ်လီၤထူလီၤယိာ်, ခဲအံၤန့ၣ် တတုၤလီၤထူလီၤယိာ်ဒံး, အိၣ်ကတီၤဒံးလီၤ. ပှၤကဟဲဟံးန့ၣ် နအဲၣ်ဒံးဧါ. ကစၢ်ယွၤတဲလၢ ယဟ့ၣ်လီၤထူလီၤယိာ်, တတုၤလီၤထူလီၤယိာ်အံၤ ပှၤကဟဲဟံးဒုး ယတၢ်ကတိၤဒုး ပှၤမ့ၢ်ဟဲဟံးဒုး ယမ့ၢ်ပျဲဟံးဒုး, ယမ့ၢ်ကစၢ်ယွၤလၢတကဒံကဒါဘၣ်. ယကတိၤတၢ်လၢအကဲဒၣ်ဒ်န့ၣ်ထီဘိ, မူခိၣ်ကဲထီၣ်ကဲထီၣ်, ဟီၣ်ခိၣ်ကဲထီၣ်ကဲထီၣ်, ဟီၣ်ခိၣ်ချၢဒီးမူခိၣ်ကဒံဝံၤဒံးဝဲ ကဟးဂီၤကွံာ်, ကစၢ်ယွၤကလုၢ်ကထါခီထံၣ်ဘၣ်ကဲထီၣ်န့ၣ်, တၢ်ဟ့ၣ်လီၤထူလီၤယိာ်ဒုးဘၣ်ကဲထီၣ်, ပှၤဟဲဟံးတသ့ဘၣ်. အိၣ်ထဲလၢပှၤလၢဃုယွၤအဃိန့ၣ်, အဝဲတဲ ပျံၤတၢ်တဂ့ၤ, ဘၣ်ကိၢ်တဂ့ၤ, တၢ်ဒုးတမ့ၢ်နတၢ်ဘၣ်, ယတၢ် ယကဒုးတၢ်လီၤ. ကစၢ်ယွၤတဲလၢပျံၤတၢ်တဂ့ၤ, ဘၣ်ယိၣ်တဂ့ၤ, တၢ်ဒုးန့ၣ်မ့ၢ်နတၢ်, အဝဲတဲတၢ်မတၤလဲၣ်. ပှၤလၢဒုၣ်တၢ်အီၣ်ဘါထုကဖၣ်လၢဃုကစၢ်ယွၤအဂံၢ်ဘါန့ၣ် အဝဲတဲဒ်န့ၣ်လီၤ. မံမုာ်မုာ် အီၣ်မုာ်မုာ် ဝံၤဒီး အီၣ်ညီညီ က့ၤညီညီ, ကစၢ်ယွၤတၢ်ကီတမး တၢ်ဂ့ၤကီကီတမး, မ်နကမၤစၢၤယၤ မ်နထံၣ်ဒၣ်ဝဲ နတ့လီၤ နထံၣ်ဒၣ် နထံၣ်ဒၣ်ဝဲ နမဲာ်ဘျီၣ်ခီ နမၤစၢၤယၤခီ, ဆိကမိၣ်ကစၢ်ယွၤလီၤ. ကစၢ်ယွၤသးအိၣ်မၤစၢၤတၢ် လၢပှၤလၢဃုကစၢ်ယွၤလၢသးဒီဖျၢၣ်, ကစၢ်ယွၤနမ့ၢ်ဟ့ၣ်ခဲလၢာ် ကစၢ်ယွၤကဟ့ၣ်နၤခဲလၢာ်, ကစၢ်ယွၤကဟ့ၣ်နၤခဲလၢာ်. ဒ်န့ၣ်အဃိန့ၣ် ယိၤၡဖး အဝဲမၤတၢ်လၢယွၤအကျဲ, ပှၤဟီၣ်ခိၣ်ဖိတၢ်ဆိကမိၣ်လၢတတုၤဘၣ်, အဝဲတၢ်ဆိကမိၣ်တတုၤဘၣ်, ဘၣ်ဆၣ်ဒီး အဝဲမၤတၢ်လၢယွၤအကျဲအဃိန့ၣ် ယွၤကတိၤတၢ်လၢယွၤအကျဲအဂ့ၢ်အကျိၤ, ယွၤအကျဲန့ၣ်ဒ်လဲၣ်, နတသံဘၣ် နကမူန့ၣ်လီၤ. ယွၤအကျဲ, ဒ်အဃိန့ၣ် ကစၢ်ယွၤဟ့ၣ်လီၤထူလီၤယိာ် တၢ်တနံၤလၢ်လၢ် လၢပှၤကညီထံကီၢ်န့ၣ် ကစၢ်ယွၤဟ့ၣ်တၢ်န့ၢ်သါလီၤထူလီၤယိာ်, ကစၢ်ယွၤဧၢ, လီၤထူလီၤယိာ်န့ၣ် ခဲအံၤတစိၤဖိဒံးလီၤ. နကမၤဒ်လီၤ. ယဟ့ၣ်လီၤထူလီၤယိာ်ဒုး, ယကဟ့ၣ်လီၤထူလီၤယိာ်လီၤ, ယတဆီလီၤ. အိၣ်ထဲလၢပှၤဒုၣ်တၢ်အီၣ်ဘါထုကဖၣ် ပှၤဟဲဃုကစၢ်ယွၤ တၢ်လီၤထူလီၤယိာ် ကစၢ်ယွၤကဒုးခဲလၢာ်ပဂီၢ်အိၣ်. ဒ်န့ၣ်အဃိန့ၣ် စံးဘျုးဘၣ်ကစၢ်ယွၤလၢ ကစၢ်ယွၤအကလုၢ်ကထါတီ ဒီးကစၢ်ယွၤကတိၤတၢ် အဝဲအံၤဒီး ယသးခုဒိၣ်မးလၢ ယဟံးဃာ်လၢကစၢ်ယွၤဟ့ၣ်တနံၤလၢ်လၢ် အဟ့ၣ်လီၤထူလီၤယိာ်, တုၤလၢအဟ့ၣ်ပသးကလၢ်န့ၣ် ယဟ့ၣ်နၤတၢ်အိၣ်မူထူယိာ်, အဟ့ၣ်တၢ်တမံၤလၢ် အဝဲဟ့ၣ်လီၤတဟံးကဒါက့ၤဘၣ်, အတပံဒံးဘၣ်. ယဟ့ၣ်လၢတစိၤ ဖဲယကဟံးကဒါက့ၤအီၤ, အတမၤဘၣ်. ဒ်န့ၣ်အဃိန့ၣ် ယဟိၤၡဖး ဒီးပှၤဂီၢ်မုၢ်စၢ် ဒုၣ်တၢ်အီၣ်ဘါထုကဖၣ် ဃိဒီးကစၢ်ယွၤ, ယွၤသးစီဆှံဟဲလီၤ, ယွၤကတိၤတၢ်လၢပျံၤတၢ်တဂ့ၤ, ပျံၤတၢ်တဂ့ၤ, ဘၣ်ဆၣ်ခဲမုၢ်ဆ့ၣ်န့ၣ်အီၤ အဒုၣ်ဒါကဟဲထီၣ်, တၢ်ပျံၤလံ, အဝဲမၢလဲၤလီၤ အဒုၣ်ဒါကဟဲထီၣ် တၢ်ပျံၤလံဧါ. အဝဲသ့ၣ်မၤဒ်လဲၣ်န့ၣ် စံးဘျုးစံးဖှိၣ်ယွၤ, ပာ်ဆူၣ်နသး, ပာ်ဂၢၢ်သးဂၢၢ်သးကျၢၤ ခီဖျိဒိကနၣ်ကစၢ်ယွၤတက့ၢ်, နကအိၣ်လၢပျၢၤန့ၣ်လီၤ. ဒ်အဃိန့ၣ် ဂီၤခီအဝဲဃုထၢပှၤလၢတၢ်ဒ့တၢ်အူဒီးတၢ်စံးထီၣ်ပတြၢၤကစၢ်ယွၤ, ဒ်သိးနစံးထီၣ်ပတြၢၤကစၢ်ယွၤအဂီၢ်, စံးထီၣ်ပတြၢၤတၢ်ကိးထီၣ် ဝံၤဒီးအဝဲသ့ၣ် တၢ်စံးထီၣ်ပတြၢၤလဲၤလၢအမဲာ်ညါ, ဒီးသုးမုၢ်သုးဖိအိၣ်ဖဲန့ၣ် ဒီးလၢအဝဲသ့ၣ်လဲၤတၢ်, ကစၢ်တဲလဲၤကွၢ်, အဝဲလဲၤကွၢ် အဒုၣ်ဒါသၢဖုန့ၣ်, မိၤအၤဒီးအၤမိၣ်ခံဖုန့ၣ်, အဝဲမၤသံစ့အံၤတဖု, အိၣ်ဒံးခံဖုလီၤ. မိၤအၤဒီးအၤမိၣ်အိၣ်ဒံးခံဖုန့ၣ်, အဝဲသ့ၣ်မၤကဒဲကဒဲဒီးသံခဲလၢာ်, လံာ်စီဆှံဒီးသံခဲလၢာ်, အဝဲမၤအါဒၣ်ဝဲ, မုၢ်ကီၢ်န့ၣ် အဝဲကစၢ်တဲလၢ ယကမၤတၢ်လၢနဂီၢ်, ကစၢ်မၤတၢ်စၢ်န့ၣ်လီၤ. ကစၢ်မၤတၢ်ဒ်န့ၣ်လီၤ. ဒ်န့ၣ်အဃိန့ၣ် တၢ်ကဲထီၣ်ဒ်မနုၤလဲၣ်, လၢအဝဲသ့ၣ်သံတမ့ၢ်လၢသံယိယိဘၣ်, ဟဲကၠီၣ်တၢ်ထူးတၢ်တီၤလီၤသံလီၤ. မ့ၢ်ဟဲကၠီၣ်ဒီးမ့ၢ်ဟ့ၣ်ဒီး ယဟဲဟ့ၣ်နၤအီၤတၢ်ထူးတၢ်တီၤစ့ၢ် ယကက့ၤလီၤ. အဟဲကျဲအိၣ် အက့ၤကျဲတအိၣ်ဘၣ်, ဘၣ်မနုၤအဃိလဲၣ်, တၢ်ဒုၣ်တၢ်အီၣ်တၢ်ဘါထုကဖၣ်န့ၣ်လၢအဝဲပဲာ်ကျဲခဲလၢာ်လီၤ. အၤမ့ၣ်. ဒ်အဃိန့ၣ် တၢ်ဒုၣ်တၢ်အီၣ်တၢ်ဘါထုကဖၣ်လၢ ပတၢ်န့ၢ်သးလၢယွၤန့ၣ် ပကပၢတၢ် ပကအီၣ်တၢ် ပကကုၢ်ထီၣ်ပသီတၢ် ယွၤအဟ့ၣ်ဒီးယွၤတဲလၢ ယဆိၣ်ဂ့ၤနၤ မ်အါထီၣ်ဂီၢ်တက့ၢ်. ဒီးဒ်အဃိန့ၣ် စီၤမိၤၡ့, ဒ်အဃိန့ၣ် ယဟိၤၡဖးတဲ ကစၢ်ယွၤ ပဟးထီၣ်လၢကီၢ်အဲၤကူပတူးန့ၣ်လီၤ. ဒ်အဃိန့ၣ် နတဲလၢ တဘၣ်မၤဟးဂီၤပှၤသၢဖုန့ၣ်တဂ့ၤ, ပတမၤနီတမံၤဘၣ်, ပမၤဂ့ၤဝါလၢအဖီခိၣ်, ဘၣ်ဆၣ်အဝဲမၤအၢတၢ်လၢပဖီခိၣ်, ကမၤသးဒ်လဲၣ်. နမၤဂ့ၤတၢ်လၢအဖီခိၣ်ဘၣ်လံ, တၢ်လၢအဝဲမၤတၢ်တဂ့ၤလၢနဖီခိၣ်ဒီး ယကမၤတၢ်ဖဲလီၤ. ဒ်အဃိန့ၣ် ကစၢ်အကလုၢ်ကထါတဲစ့ၢ်ကီး ပှၤမ့ၢ်မၤတၢ်ဂ့ၤလၢနဖီခိၣ်, ပှၤမ့ၢ်မၤအၢလၢနမၤတၢ်ဂ့ၤဖီခိၣ်န့ၣ် တၢ်အၢတပူၤဒီးအဟံၣ်ဖိဃီဖိဘၣ်, အဖံသးဘၣ်, ပှၤကူၣ်တၢ်အၢကလီၤတဲာ်လၢတၢ်အၢန့ၣ်, တၢ်ဂ့ၤကတၢၢ်လၢတၢ်ဘၣ်ယွၤအသးန့ၣ် တၢ်ဆီၣ်လီၤသး, တၢ်ဃုကစၢ်ယွၤအမဲာ်, ဃၣ်ကဒါက့ၤလၢတၢ်အၢတၢ်သီ, ကစၢ်ယွၤကဒိကနၣ်, ဒီးကစၢ်ယွၤကပျၢ်ကွံာ်တၢ်ကမၣ်, ဒီးကစၢ်ယွၤကမၤဘျါကွံာ် တၢ်အိၣ်သးတၢ်ထံကီၢ်န့ၣ်လီၤ. ဒ်အဃိန့ၣ် ယဟိၤၡဖး ဒုၣ်တၢ်အီၣ်ဘါထုကဖၣ်, အဝဲကဲစီၤပၤဒီးအသုးမုၢ်ဂီၢ်မုၢ်ဒီး ပှၤလၢအအိၣ်ဒီးတၢ်ဂံၢ်ဘါခဲလၢာ်, ဒ်အဃိန့ၣ် အဝဲသ့ၣ်လဲၤဟံးတၢ်ဖိတၢ်လံၤ တၢ်ထူးတၢ်တီၤဆ့ကူဆ့သးန့ၣ် သၢသီလဲၤဟံးန့ၣ်တလၢာ်ဘၣ်. အခီပညီန့ၣ် ယသးအိၣ်တဲနၤဒ် တၢ်ထူးတၢ်တီၤလၢအအိၣ်ဒီးနၤ, တၢ်ထူးတၢ်တီၤလၢအအိၣ်ဒီးယၤ, ဒ်သိးတဟးဂီၤတဟါမၢ်အဂီၢ်, ဒီးတၢ်ထူးတၢ်တီၤလၢအအိၣ်ဒီးနၤ, လၢအအိၣ်ဒီးယၤ, အိၣ်ဒီးပှၤကညီဒီကလုာ်န့ၣ် ကအါထီၣ်ဂီၢ်ထီၣ်သ့န့ၣ် ကျဲတဘိဒဲးလၢ တၢ်ဒုၣ်တၢ်အီၣ်တၢ်ဘါထုကဖၣ် ဃုကစၢ်ယွၤ, အတၢ်ထူးတၢ်တီၤတဟးဂီၤဘၣ်, ပှၤတဟံးအတၢ်ဘၣ်, ဒီးအဖိအလံၤတသံဘၣ်, တၢ်ထူးတၢ်တီၤအါထီၣ်န့ၣ်လီၤ. ခီဖျိအဝဲလဲၤထၢ ပှၤကတဲတၢ်ဒုၣ်တၢ်အီၣ်တၢ်ဘါထုကဖၣ် ယိၤနဲၣ်နဲၣ်ဒီး မ့မ့ၢ်စ့ၢ် ပကဒုးကိးမုၢ်နံၤတၢ်ဘၣ်ယွၤတၢ်မၤဃီ, ဒ်အဃိန့ၣ် ခဲအံၤန့ၣ် ခိၣ်နၢ်စၢ်ဂဲၤချဲဒၣ်လၢ ထံဂ့ၢ်ကီၢ်ဂ့ၢ်ဘၣ်ဃးတၢ် ဟးဂဲၤကဲတၢ်ဖျဲးနၤ ပသုးမံၤအကျါန့ၣ် လၢပှၤလၢနာ်ယွၤစ့ၢ် နကဖးဖှိၣ် ဒုၣ်တၢ်အီၣ်ဘါထုကဖၣ်လၢတၢ်အိၣ်ဖှိၣ်ပူၤ လၢနဟံၣ်ဖိဃီဖိပူၤ ဖးဖှိၣ်ဘါထုကဖၣ် ဘါထုကဖၣ် ပှၤဂဲၤချဲဒၣ် ဖဲန့ၣ်ဒီး ဒ်သိးစီၤမိၤၡ့န့ၣ်ဒီး အဝဲဘါထုကဖၣ်ဒၣ် စီၤယိၤၡူလဲၤဒုးတၢ် တၢ်မၤနၢၤန့ၣ်ဒီး ကစၢ်ယွၤဟ့ၣ်တၢ်န့ၣ် ဒ်အဃိန့ၣ် ပပှၤကညီလၢပကဘီၣ်ထီၣ်ညီထီၣ် ပတၢ်အိၣ်လံကအါထီၣ်အဂီၢ် တၢ်လၢအအိၣ်န့ၣ် တဟးဂီၤတဟါမၢ်အဂီၢ်န့ၣ် မ်နမၤတၢ်ဘၣ်ကတၢၢ်လၢယွၤအကျဲလၢတၢ်ဒုၣ်တၢ်အီၣ်တၢ်ဘါထုကဖၣ်လၢတနံၤညါအံၤ အဃိန့ၣ် စံးဘျုးဘၣ်ကစၢ်ယွၤ, ဒီးမ်ကစၢ်ယွၤကဒိးန့ၢ်တၢ်လၤကပီၤ, မ်ကစၢ်ယွၤကမၤစၢၤဘၣ် ပတၢ်မူစ့ၢ်ကီးလၢ တၢ်ထူးတၢ်တီၤအါလံ, တဟးဂီၤဘၣ်, အါန့ၢ်ဒိၣ်န့ၢ်အထံကီၢ်, အိၣ်ဘီၣ်အိၣ်ညီခီဖျိလၢထံကီၢ်အဂၤနၢ်ဟူဒီး ကဟဲမၤဟးဂီၤတဘူၣ်လၢၤဘၣ်. ဘၣ်ဆၣ်လၢမၤတဂ့ၤအီၤ, ကစၢ်ယွၤအိၣ်ဒီးအဝဲသ့ၣ်, ကစၢ်ယွၤမၤစၢၤအဝဲသ့ၣ်န့ၣ်လီၤ. ဒ်န့ၣ်အဃိန့ၣ် ပစံးဘျုးဘၣ်ကစၢ်ယွၤ ခိၣ်နၢ်လၢအတၢ်ပၢဆှၢ ဒီးအတၢ်လဲၤစၢ် စးထီၣ်လၢအဝဲအတၢ်မၤမူဒါ, ဒီးစးထီၣ်ဖဲန့ၣ်ဒီး ဒုၣ်တၢ်အီၣ်ဒီးကီၢ်ပၤကမၤစၢၤဘါထုကဖၣ်တၢ်, ဒီးစးထီၣ်ဖဲန့ၣ်ဒီး အဝဲဒၣ်ဖဲဟ့ၣ်ဂံၢ်ဘါလၢပှၤဂီၢ်မုၢ်တၢ်ပျံၤတၢ်တဂ့ၤ, နးဝံၤဒီး နးယွၤအခ့အပှၤတဂ့ၤ, ဒီးအဝဲဟ့ၣ်ဂံၢ်ဘါလၢဃုထၢပှၤလၢကစံးထီၣ်ပတြၢၤကစၢ်ယွၤ, ဝံၤဒီးအဝဲဟ့ၣ်ဂံၢ်ဘါဒ်သိး လဲၤသကိးတၢ်လၢတၢ်အၢတၢ်သီ, ဒီးအဝဲဟ့ၣ်ဂံၢ်ဘါဒီးအဝဲလဲၤလၢအမဲာ်ညါ, ဒီးလဲၤဆှၢကဒါတၢ်ဖိတၢ်လံၤ, လဲၤက့ၤကဒါက့ၤလၢထံကီၢ်လၢတၢ်သူၣ်ခုသးခု, ခိၣ်နၢ်တၢ်အိၣ်မူန့ၣ် ကမ့ၢ်ကျဲကီဘိလၢအိၣ်လၢတၢ်နံၣ်နၤထီဘိန့ၣ် ဒ်ပန့ၣ် ပစံးဘျုးဘၣ်လၢ ပပှၤကညီဒီကလုာ်အံၤန့ၣ် ပသးခုဒိၣ်မးလၢ ခိၣ်နၢ်လၢအဲၣ်ကစၢ်ယွၤဒီး လဲၤတၢ်လၢကစၢ်ယွၤအဂံၢ်ဘါ ဒီးပကလဲၤတၢ်ဒ်ဆူညါအဃိန့ၣ် ပသ့ၣ်ညါလၢ တၢ်လၢပသးတၢ်ဆၢန့ၣ် ကစၢ်ယွၤကဟ့ၣ်လီၤ, ဒီးတၢ်လၢကစၢ်ယွၤကဟ့ၣ်ဘၣ်န့ၣ် အိၣ်ဒီးတၢ်ဒုၣ်တၢ်ဘါထုကဖၣ်န့ၣ်လီၤ. ဒ်အဃိန့ၣ် လံာ်မးသဲအဆၢဒိၣ် 10 န့ၣ်တဲလၢ ကစၢ်ယွၤဟ့ၣ်တၢ်စိတၢ်ကမီၤလံ ဘၣ်မနုၤခီထီၣ်တန့ၢ်, ခီဖျိလၢဟ့ၣ်လံ ဘၣ်ဆၣ်ဘၣ်သူခီဖျိလၢတၢ်လၢအဟ့ၣ်န့ၣ် ဒုၣ်တၢ်ဘါထုကဖၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလၢတၢ်မၤလိလၢတဂီၤညါအံၤ, နကနၢ်ပၢၢ်ဆံးအါလဲၣ်ဒီး ယတသ့ၣ်ညါဘၣ်, ယသ့ၣ်ညါလၢယတဲတၢ်ဒီးယနၢ်ပၢၢ်လီၤ. ဒ်အဃိန့ၣ် နနၢ်ပၢၢ်ဒီး နကနၢ်ပၢၢ်စ့ၢ်ကီးလီၤ. ဒ်အဃိန့ၣ်ဒီး နမ့ၢ်တနၢ်ပၢၢ်ဝံသးစူၤ သ့ၣ်တဖၣ်လၢ လံာ်ခံကွဲးနီၣ်တၢ် အဆၢဒိၣ် 20 အဘျီ 50, 90 တုၤလၢနကနၢ်ပၢၢ်, ဒီးလၢလံာ်လူၤကၣ်, ဒီးလၢလံာ်ယၡါယၤအဆၢဒိၣ် 48, ဒီးလၢလံာ်လံာ်စီဆှံစ့ၢ်ကီးလၢလံာ်မၢ်ကူးစၢ်အမံၤလံ, ဘၣ်ဃးတၢ်ဒုၣ်တၢ်ဘါထုကဖၣ်န့ၣ် မ်ပကဖးအါထီၣ်န့ၣ်တက့ၢ်. တၢ်ဘျုးဒိၣ်မး, ကစၢ်ဆိၣ်ဂ့ၤဆိၣ်ဝါ စ့ၢ်ကီးန့ၣ်တက့ၢ်. ယေရမံယၤ အဆၢဒိၣ် 15 အဆၢဖိ 3, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အလိၣ်အတီ, ဒီးတၢ်လီၤနၤတဖၣ် လၢနကဟ့ၣ်လီၤအီၤ. ယေရမံယၤ အဆၢဒိၣ် 15 အဆၢဖိ 3, ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အလိၣ်အတီ, ဒီးတၢ်လီၤနၤတဖၣ် လၢနကဟ့ၣ်လီၤဘၣ်အီၤ. ယေရမံယၤ အဆၢဒိၣ် 15 အဆၢဖိ 3. ကစၢ်ယွၤလၢတ့လီၤမူခိၣ်ဟီၣ်ခိၣ်, အဝဲသူၣ်အိၣ်သးအိၣ်စံးဆၢတၢ်, အဝဲသူၣ်အိၣ်သးအိၣ်လၢကဒုးသ့ၣ်ညါတၢ်, အဝဲသူၣ်အိၣ်သးအိၣ်လၢကဒုးနၢ်ပၢၢ်တၢ်, အဝဲသူၣ်အိၣ်သးအိၣ်ဒ်သိးလၢပှၤကထံၣ်တၢ်, ဒ်န့ၣ်အဃိန့ၣ် ကစၢ်တဲဘၣ်လၢ ကိးထီၣ်ယၤတက့ၢ်. အဝဲအၢၣ်လီၤအီလီၤလၢ နမ့ၢ်ကိးထီၣ်န့ၣ် အကစံးဆၢ ဒီးအကဒုးသ့ၣ်ညါ တၢ်အဒိၣ်, တၢ်အယီၢ်, တၢ်အိၣ်ဖှိၣ်သူၣ်, တၢ်လၢပတသ့ၣ်ညါစ့ၢ်ဘၣ်န့ၣ် အကဒုးသ့ၣ်ညါလၢပှၤလၢကိးထီၣ်ကစၢ်ယွၤလၢသးဒီဖျၢၣ်လၢတၢ်နာ်အဃိန့ၣ်လီၤ. ဒ်န့ၣ်အဃိန့ၣ်န့ၣ် ပကထံၣ်ဘၣ်လၢကစၢ်ယွၤအကလုၢ်ကထါ အဝဲတဲဒ်အံၤ, လံာ်ဝံယၡါယၤ အဆၢဒိၣ် 65 အဆၢဖိ 24 န့ၣ်, တချုးလၢနကဃ့တၢ်န့ၣ် ယကစံးဆၢနၤ ဒီးနကတိၤတၢ်အခါန့ၣ် ယကဒိကနၣ်နၤန့ၣ်လီၤ. ဒ်အဃိန့ၣ် ကစၢ်ယွၤန့ၣ်သးအိၣ်စံးဆၢတၢ်, တချုးလၢပကဃ့တၢ်န့ၣ် အသးအိၣ်စံးဆၢတၢ်. ဒ်အဃိန့ၣ် ကစၢ်ယွၤကလုၢ်ကထါတဲဒ်အံၤ, နမ့ၢ်သူၣ်ခုသးခုလၢယွၤအဂံၢ်ဘါ, မ့ၢ်ကစၢ်ကလုၢ်ကထါ, နမ့ၢ်သူၣ်ဖှံသးညီလၢယွၤတၢ်မၤစၢၤန့ၣ်, တၢ်လၢနသးတၢ်ဆၢန့ၣ်န့ၣ် ကစၢ်ယွၤကဃုဟ့ၣ်ခိၣ်န့ၢ်နၤ ဒီးတၢ်လၢနထးခိၣ်ဃ့တၢ်န့ၣ် ကစၢ်ယွၤတတြီဘၣ်. ကစၢ်ယွၤကဆိၣ်ဂ့ၤနၤထီဘိ, ကစၢ်ယွၤကယူာ်ထီၣ်ထီနၤ, ဒီးကစၢ်ယွၤကလုၢ်ကထါအဝဲ သးအိၣ်စံးဆၢပတၢ်ဃ့စ့ၢ်ဘၣ်. တချုးလၢပကဃ့ဒၣ်ဝဲ ကစၢ်ယွၤသးအိၣ်စံးဆၢ အဃိန့ၣ် တၢ်တဘျုးမံၤလၢတၢ်ကဲထီၣ်တနံၤညါအံၤ, တၢ်လၢတချုးလၢနကဃ့တၢ် ကစၢ်ယွၤစံးဆၢမံၤ, ဒီးနကဆိကမိၣ်ဘၣ်, အိ တၢ်ရဲၣ်တၢ်ကျဲၤန့ၣ် ယတန့ၢ်ဘါထုကဖၣ်, ကစၢ်ယွၤတဲလၢ တချုးနကဃ့တၢ် ယစံးဆၢနၤ, အဝဲန့ၣ်မ့ၢ်တၢ်စံးဆၢလၢကစၢ်ယွၤလၢအတီအလိၤဒီး ပသူၣ်ခုသးခုဒိၣ်မးလၢ တၢ်ဒုၣ်တၢ်အီၣ်တၢ်ဘါထုကဖၣ်န့ၣ် မ့ၢ်တၢ်ဘၣ်ယွၤအသး အဃိန့ၣ် ကစၢ်ခရံာ်န့ၣ် အဝဲတဲလဲၣ်, ယမၤတၢ်ဘၣ်ပၢ်အသးထီဘိတဘိအဖီခိၣ်န့ၣ်, ပၢ်တအိၣ်ကၠီၤစၢၤဒီးယၤဘၣ်, တပာ်ယၤလၢကဲခိၣ်ကဲလီၤ. အဝဲအိၣ်ဒီးယၤထီဘိဒီးထီဘိန့ၣ်လီၤ. အဃိန့ၣ် လံာ်ယိၤဟၣ်န့ၣ် အဝဲတဲဒ်လဲၣ်န့ၣ်, နမ့ၢ်မၤဒ်ကစၢ်အကလုၢ်ကထါခီဖျိနမ့ၢ်အဲၣ်ယၤန့ၣ်, ယတကိးနၤလၢပျဲၢ်လီၤဘၣ်, ယကကိးနၤလၢတံၤသကိး, ခီဖျိပျဲၢ်န့ၣ် အကစၢ်မၤတၢ်မနုၤမနုၤအတသ့ၣ်ညါဘၣ်. ယကကိးနၤလၢတံၤသကိး ခီဖျိနအဲၣ်ယၤဒီးနမၤတၢ်ဒ်ယမၤလိာ်တၢ်အသိးန့ၣ်လီၤ. ကစၢ်ယွၤတၢ်မၤလိာ်န့ၣ် မ့ၢ်တၢ်လၢမၤတၢ်ဘၣ်ယွၤအသး, မၤတၢ်ဘၣ်ယွၤအသးန့ၣ် အခီပညီန့ၣ် မ့ၢ်တၢ်လၢပကယီၢ်လီၤခရံာ်အခီၣ်ဒီး လၢကစၢ်ခရံာ်မၤဒ်လဲၣ်, ကစၢ်ခရံာ်ဆိကမိၣ်ဒ်လဲၣ်, ကစၢ်ခရံာ်တဲဒ်လဲၣ်, ဒီးကစၢ်ခရံာ်တဲလဲၣ်, ပှၤလၢနာ်ယၤစ့ၢ်ကီးန့ၣ် အကမၤတၢ်ဒ်ယမၤတၢ်စ့ၢ်ကီးန့ၣ်လီၤ. ဒ်အဃိန့ၣ် အကမၤတၢ်အါန့ၢ်ဒိၣ်န့ၢ်ဒ်ယမၤတၢ်စ့ၢ်ကီးန့ၣ်လီၤ. ဒ်အဃိန့ၣ် ပစံးဘျုးဘၣ်ကစၢ်ယွၤလၢ ကစၢ်ခရံာ်မ့ၢ်အဒိအတဲာ် ဒီးကစၢ်ခရံာ်မ့ၢ်တၢ်လၢပကယီၢ်လီၤခရံာ်ခီၣ်လီၤဒီး ပကမၤထွဲန့ၣ် ပကကွၢ်သကိးလၢလံာ် လူၤကၣ်အဆၢဒိၣ် 4, လူၤကၣ်အဆၢဒိၣ် 4, သရၣ်စံးပၢၢ်ဒီးဖဲအဝဲ ဒီးစီၤမိၤၡ့ဒီးစီၤအၤရိၣ်ဒီးတၢ်ဖးတၢ်လီၤ. လူၤကၣ်အဆၢဒိၣ် 4, ဆၢဖိ 1 တုၤလၢ 13, လူၤကၣ်အဆၢဒိၣ် 4 ဆၢဖိ 1 လၢ 11, ဒီးယ့ၣ်ၡူးလၢပှဲၤဝဲဒီးသးစီဆှံဒီးက့ၤက့ၤဝဲဆူထံယၤဒ့ၣ်, ဒီးဘၣ်တၢ်ဆှၢအီၤလၢသးလ့ၣ်ဆူပှၢ်မုၢ်ကနၢ, ဒီးဘၣ်တၢ်လ့ပစီလၢမုၣ်ကီၤလံၢ်အနံၣ်အသီ 40, ဒီးအနံၣ်အသီန့ၣ်တအီၣ်ဘၣ်တၢ်နီတမံၤဘၣ်, ဒီးအဝဲန့ၣ် လၢထီၣ်ပှဲၤထီၣ်ဝံၤဒီးတၢ်သၣ်ဝံၤအသးလီၤ. ဒီးမုၣ်ကီၤလံၢ်စံးဘၣ်အီၤ, နမ့မ့ၢ်ယွၤအဖိခွါဒီး စံးဘၣ်လၢၢ်တဖျၢၣ်အံၤ ဒ်သိးအကကဲထီၣ်ခိၣ်တက့ၢ်. ဒီးယ့ၣ်ၡူးကတိၤဆၢတၢ်ဒီးစံးဝဲဒၣ်, တၢ်ကွဲးအသးတမ့ၢ်ဘၣ်ပှၤကညီအမူဝဲဒၣ်လၢခိၣ်န့ၣ်ဧိၤဘၣ်, မ့ၢ်လၢကယဲၢ်ယွၤအတၢ်ကတိၤကိး တၢ်ကတိၤတမံၤလၢ်လၢ်လီၤ. ဒီးမုၣ်ကီၤလံၢ်ဆှၢထီၣ်အီၤဆူကစၢၢ်ဖးထီတဖျၢၣ်အလိၤဒီး တစိၤဖိအတီၢ်ပူၤန့ၣ် ဒုးနဲၣ်အီၤလၢကယဲၢ်ဘီမုၢ်အိၣ်လၢခိၣ်ချၢခဲလၢာ်လီၤ. ဒီးမုၣ်ကီၤလံၢ်စံးဘၣ်အီၤ, ကယဲၢ်တၢ်စိကမီၤအံၤလၢ ဒီးအလၤကပီၤန့ၣ် ယကဟ့ၣ်နၤလီၤ. အဂ့ၢ်ဒ်အံၤ, တၢ်ဟ့ၣ်လီၤလံအီၤလၢယစုပူၤလံ, ဒီးဖဲဒၣ်ယသး, ပှၤလၢသးမုာ်ဟ့ၣ်ယသးလၢအီၤဒီး ယဟ့ၣ်ယဲဒၣ်လီၤ. မၤသးဒ်န့ၣ်ဒီး နမ့ၢ်တီၢ်လီၤဘူၣ်ထီၣ်ဘါထီၣ်ယၤဒီး ကကဲထီၣ်နတၢ်ခဲလၢာ်လီၤ. ဒီးယ့ၣ်ၡူးကတိၤဆၢတၢ်ဒီးစံးဝဲဒၣ်, တၢ်ကွဲးအသး ယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်အီၤ, ဒီးနဘၣ်မၤထဲအဝဲဒၣ်တဂၤဧိၤလီၤ. အဝဲဒၣ်အတၢ်တဂၤဧိၤလီၤ. ဒီးလဲၤဆှၢထီၣ်အီၤဆူကစၢၢ် ဆူယရူၤၡလ့ၣ်အပူၤ, ဒီးပာ်ထီၣ်အီၤလၢတၢ်လုၢ်ဟံၣ်အခိၣ်စိာ်လီၤ. ဒီးစံးဘၣ်အီၤ, နမ့မ့ၢ်ယွၤအဖိခွါဒီး တ့ၢ်လီၤနသးဖဲအံၤတက့ၢ်. အဂ့ၢ်ဒ်အံၤ, တၢ်ကွဲးအသးလၢ အကမၤလိာ်အကျိာ်တဖၣ်လၢနဂ့ၢ်န့ၣ်ကျိၤ ဒ်သိးအကက့ၤကွၢ်က့ၤနၤ, ဒီးအဝဲသ့ၣ်ကစိာ်နၤလၢအစုအလိၤ, စုအစုလိၤ, ဒ်သိးနခီၣ်သုတဘၣ်ထံးဒီးလၢၢ်တဂ့ၤလီၤ.